နံၤလၢအဂ့ၤ ဒီပုၢ်ဝဲၢ် ဟဲတိၢ်ကီးဒီးယၤဒီးလံနီၤ, တနံၤညါယမိၢ်ယပၢ်ဟဲထၢဖျူရၤလၢကံၢ်မဲပူၤနီၤ, ဒီးပဟဲအီၣ်စကံစကီမ့ၢ်စကီနီၤ, တၢ်တနံၤညါအံၤ ယအီၣ်နၤလၢ ခီ ဆီညၣ် စိတၢၣ်စိတၢ် တၢ်ဆူးတၢ်ဆူးထံနီၤ, ဒီးတနံၤညါန့ၣ် အီၣ်မ့ၢ်ဝံၤလံန့ၣ်န့ၣ် ယဆိကမိၣ် ကကွဲယမိၢ်ယပၢ်ယဖံဟဲလၢ cafe ပူၤနီၤ, ဒီးယဒိးစ့ၢ်ကီးဖံ ယဖံနၤဒိးကီးတမုၢ်အကွၢ်န့ၣ်န့ၣ်ဆူၣ်လီၤဝဲတကဲန့ၣ်, အန့ၣ်အတ ชอบ social နီတစဲးနီၤ ယဖံန့ၣ်, ဒီးယကန့ၣ်ယပၢ်နီၤ တနံၤညါပဟဲလၢ cafe ပူၤ, ဆိကမိၣ်က့ၤအိၣ်လၢဒၢးန့ၣ် တၢ်ကိၢ်နၤဆီနီၤ, က့ၤဟဲဟးလိာ်ကွဲအိၣ်ဘှံးအိၣ်သါလၢ cafe ပူၤနီၤ, ဒီး order ယပၢ် coffee ဒီး ice cream နီၤ, အဝဲန့ၣ် favorite လီၤ, အဝဲန့ၣ် order အီၣ်ဒီတၢ်မုာ် မ့ၢ်ယပၢ်တဂၤ, ပၢ်မ့ၢ် order အီၣ်ဒီအီၣ်တၢ်အီၣ်ကိၣ် မ့ၢ်ယပၢ်န့ၣ် အသးပှၢ်လံနီၤ, အအီၣ်ကိၣ်ဝံၤအီၤမ့ၢ်ပှၤဂဲၤ, သုကွၢ်န့ၣ် ဟုဖၢန့ၣ် ပူၤတကိၣ် အီၣ်တၢ်ဘဲရၤနီၤ, ဒီးယမိၢ်စ့ၢ်ကီးန့ၣ် ယမိၢ်န့ၣ် အတ ชอบ ဟးလၢဒ်သိးယမး ဟးလၢကံၢ်လိာ်ကွဲနၤ တဟးဝဲတပိာ်မုၣ်အီၤနီၤ, တနံၤညါဒီးကွဲန့ၣ်ဆူၣ်ဒီးဝဲဟဲကီးဝဲနီၤ, တဲဟဲအီၣ် ice cream အဝဲကနၣ် မ့ၢ်ဂၤန့ၣ်ဒုး ကနၣ်ထီဘိလီၤနီၤ, အဝဲန့ၣ်အီၣ်တၢ်ဘဲ အီၣ် ice cream ဝံၤန့ၣ် တဲဝဲ အတဲဝဲကနၣ်အီၤန့ၣ် တဲဝဲကနၣ်ဘဲ, အံၤခါန့ၣ် အီၣ်ဒီးလၢ coffee, coffee ခါကဲ latte နီၤ, ခါန့ၣ် special สำหรับคุณพ่อนะคะ န့ၣ်ခါန့ၣ် ကွဲဝဲအဂီၤဂ့ၤနီၤ, ကဒိဃီဒီးစ့ၢ်ကီးတဘ့ၣ် နကွၢ် ယဖံစဲးလီၤမဲာ် ယဖံလံ နကွၢ်န့ၣ် အတဒိအဂီၤတအဲၣ်ဝဲအမး, ယဘၣ်လီၤဒိဃီစ့ၢ်ကီး ပတၢ်မိၣ်ဒိဒီးစးလၢအဂီၤတဘ့ၣ်တဘ့ၣ်န့ၣ်န့ၣ် ဒုးနၤတချုးန့ၣ် ကွၢ်န့ၣ် အိၣ်ဖးအဲၣ်ဒီးယၤလံန့ၣ်, ဒိအဂီၤတအဲၣ်ဝဲနီတစဲး မ့ၢ်ယဖံန့ၣ် တဲဝဲ တၢ်ဘၣ်မၤလီၤစးဂီၤဘၣ် မ့ၢ်စ့ၢ်ဒီး ယဘၣ်ဖးကွၢ်ဒီန့ၣ်ဂီၤနီၤ, ယဖံန့ၣ် ကဘၣ်အိၣ်ကီးလၢ တ clip video အပူၤတနီၤက့လီၤနီၤ, ယဖံနၢ်ဟူဧါ ဒီး ဒ်စးငါဟးနံၣ်ထိ ဒ်ခါအံၤ ယဖံထံၣ်ဝဲတၢ် တဲဝဲ ဒီးတၢ်ခဲအံၤအမၤဝဲစ့ၢ်ဒ်အဟဲဆှၢနီၤဝဲ ဆှၢနီၤလၢ တၢ်စူးတၢ်စါဘျဲၣ်အစဲးဒ်သိးနၤတဲဝဲ ဒ်သိးပှၤန့ၣ် ဒ်သိးပဖံန့ၣ် အတၢ်ဆိကမိၣ်န့ၣ် စီၤ ပမ့ၢ်ဆှၢတၢ်အီၣ်တၢ်အီ ဟဲဒိးပညီတၢ်န့ၣ် ပမ့ၢ်တ့ၢ်လီၤစီၤပှၤ ပကဲပှၤကူပှၤကညီ ပဟဲဒိးပညီတၢ်ဒီး ပတ့ၢ်လီၤပှဲၤထါလၢခီပူၤန့ၣ်မး အဝဲကွၢ်ဝဲတၢ်ခဲန့ၣ် စိၤတၢ်ဟဲဒိးနီၤတၢ်ထံကိးထံကဲ ပံတပံဒံန့ၣ်မး စခီနီၤတကံၢ်ဖိ စးဒိဂီၤတကံၢ်ဖိ အတၢ်ဟဲဒိးတၢ်ခဲဒုး စးမဲာ်ဆှးတဲအီၤ ဟဲတဲဃီဆူၣ်ယတဲဝဲ စးမဲာ်ဆှးတဲအီၤ တၢ်လီၤဟီစါဂီၤဒုး ယတဲယဖံ မ့ၢ်စိၤန့ၣ် အမၤဒီးဝဲတၢ်ဒ်တၢ်န့ၣ် အဆဲးတၢ်လီၤဝဲ အမဲာ်ဆူမဲာ်ဆါလီၤ စီၤလၢတၢ်အီၣ်န့ၣ်ကဖျါဂ့ၤန့ၣ်မးနီၤ အဝဲတဲအီၤ ကွၢ်န့ၣ် အီၣ်ဃီဝဲန့ၣ် နခံန့ၣ် အီၣ်ဃီဝဲဝံၤမး အီၣ်တၢ်နံၣ်ညါန့ၣ်ဒုး ဟဲအီၣ်တၢ်ဒီးဆ့ၣ်နီၤအိၣ်ဘှံးအိၣ်သါဒီး တဲနံၤကီးကါ တဲစကံစကီတၢ်ဒီး ယမိၢ်ယပၢ်ယဖံ ယပုၢ်စ့ၢ်ကီးနီၤ ယမိၢ်န့ၣ်အီၣ်ဒီးထံချီ ခါန့ၣ် တၢ်ဆၣ်နီၤ ယပၢ်အီၣ်တၢ်ဆၣ် ယပၢ်န့ၣ် အစူၢ်တၢ်ဆၣ် မုာ်အီၤ တၢ်စူၢ်တၢ်ဆူၣ်တၢ်ဆၣ် တၢ်စူၢ်တၢ်ဆၣ်လၢ အလီၤဆီန့ၣ် အဝဲန့ၣ် စူၢ်ဝဲ အါက့ၤအီၤ အဝဲအီၣ်တၢ်ဆၣ်ကွံာ်ဘဲက့ၤနီၤ အံၤခါန့ၣ်ကဲလၢ cafe အပူၤနီၤ ဒီပုၢ်ဝဲၢ် ဒီးခဲခဲန့ၣ် ယမိၢ်ယပၢ်န့ၣ် တဲဝဲတၢ်လၢတၢ်ပူၤန့ၣ် တၢ်အိးထီၣ် aircon ဆူၣ်တလၢနီၤ တၢ်ဂၢၢ်နီၤ ဝဲတဲဝဲ တၢ်မုၢ်က့ၤစးစးလံနီၤ ဒီး မ်ကဆိၣ်ဂ့ၤကဆိၣ်ဂ့ၤဘၣ်နၤကိးနီၢ်ဂၤဒဲးနီၤ လၢတၢ်တနံၤညါအံၤ မ်ယွၤဆိၣ်ဂ့ၤကိးနီၢ်ဂၤဒဲး bye bye ယွၤဆိၣ်ဂ့ၤ.